ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲတၢ်ကစီၣ်လၢ Manager Online တခါ အဝဲကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤလံ တၢ်မ့ၢ်တၢ်ကွဲးလီၤဝဲဒၣ်လၢမုၢ်နၤခီအဃိန့ၣ်ဒီး ယတဟံးန့ၢ်တဲဂုာ်ဘၣ်တံၤသကိးဘၣ်. အတၢ်ကစီၣ်န့ၣ် ကွဲးဝဲဒၣ်အခိၣ်တီကကအံၤ တဲဝဲဒၣ်လၢ ရခိုင်ยังตึงเครียดหนัก ชาวบ้านกว่า 1,000 คน หนีออกจากซิตเว คาดกลุ่มติดอาวุธเตรียมโจมตีเร็วๆ นี้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢရခၢၣ်အကီၢ်န့ၣ် ပှၤတၢ်ဖ့ၣ်ဆၢတကတၢၢ်ဒံးဘၣ် တဲဝဲ. ခဲခါအံၤန့ၣ် ပှၤသဝီဖိလၢအအိၣ်ဝဲဒၣ်လၢစံတဝ့သ့ၣ်တဖၣ်န့ၣ် အဂၤလၢအကထိ စံၣ်ဟးထီၣ်ကွံာ်လၢဝ့ၢ်ပူၤလံ တဲဝဲ. တယာ်ဝဲဒၣ်တယံာ်ဘၣ်ဒီး ရခၢၣ်သုးကနုာ်လီၤခးပယီၤလၢစံတဝ့အဝ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤ ဖဲ 2 2025 ဖဲမုၢ်နၤခီ 8 နၣ်ရံၣ် 41 ပနံးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ်အခိၣ်တီနီၤ, ဒီးဒ်သိးလၢယတဲန့ၣ်လီၤ. အဝဲန့ၣ်ပှၤလၢအအိၣ်ဝဲဒၣ်လၢစံတဝ့အဝ့ၢ်သ့ၣ်တဖၣ်န့ၣ် အသုဝဲအိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်မးခဲခါအံၤန့ၣ် လီၤဂာ်ဘၣ်ယၤဝ့ၢ်လၢပယီၤပၢတ့ၢ်ဃာ်ဝဲဒၣ်လၢ ရခၢၣ်ကီၢ်န့ၣ် အိၣ်တ့ၢ်က့ၤအဖျၢၣ်တအါဘၣ်ယၤဘၣ်. အဃိသတးဒီးန့ၣ် ယဆိကမိၣ်သးလၢတၢ်စှၤဖျၢၣ်အကျါအံၤန့ၣ် ဘၣ်တဘၣ်တၢ်တဖျၢၣ်ကပာ်လၢပှၤကျါက့ၤ. အဃိသတးဒီးန့ၣ် ယဆိကမိၣ်လၢ ရခၢၣ်န့ၣ်ဒုးကဘၣ်သးမၤဝံၤမၤတဲာ်က့ၤဝဲဒၣ်န့ၣ်လီၤ. ယဆိကမိၣ်ကန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါကကအံၤ တဲဝဲဒၣ်တၢ်ခးဆၢလီၤဝဲဒၣ်သး လၢပယီၤပဒိၣ်အသုးဒီးရခၢၣ်အသုးန့ၣ်ဒီး တဲဝဲဒၣ်လၢ ပှၤသဝီဖိသ့ၣ်တဖၣ်န့ၣ် ဘၣ်လူၤဃုဝဲဒၣ်တၢ်အိၣ်ကဒုအလီၢ် ဘၣ်မနုၤအဃိသတးလဲၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ်ဒီး ဘၣ်ယိၣ်ဝဲဒၣ်လၢကဘၣ်ဒီးမ့ၣ်ပိၢ်သ့ၣ်တ့ၢ် တဲဝဲ, မ့တမ့ၢ်ဘၣ်ခီန့ၣ်ဒီး ကဘၣ်ဒီး drone ဧါ, ကဘၣ်ဒီးပယီၤအကဘီယူၤ ဟဲခးလီၤတၢ်သ့ၣ်သ့ၣ်ဧါ, တၢ်ဒုးမ့ၢ်ဆူၣ်ထီၣ်န့ၣ် အဃိသတးဒီး အသုဝဲဝံထီၣ်ထၢၣ်ထွဲးလံ တဲဝဲ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်ဝ့ၢ်ခဲလၢာ် လၢအအိၣ်လၢရခၢၣ်အကီၢ်န့ၣ် 17 ဖျၢၣ် တၢ်တခါအံၤပၢၢ်ထီၣ်လံ, ဒ်သိးလၢယတဲဖဲမုၢ်ကၢၢ်န့ၣ် ဝ့ၢ်ခဲလၢာ် 17 ဖျၢၣ်, ခဲခါအံၤန့ၣ် တဲဝဲဒၣ် 14 ဖျၢၣ်န့ၣ် အိၣ်ဝဲဒၣ်လၢရခၢၣ်သုးမုၢ်သ့ၣ်တဖၣ်န့ၣ် အစုပူၤခဲလၢာ်လံ. အိၣ်တ့ၢ်က့ၤထဲသၢဝ့ၢ်လီၤ တဲဝဲ, လၢအအိၣ်ဒံးလၢပယီၤသုးအစုပူၤန့ၣ်, ဒ်အမ့ၢ်ဝဲစံတဝ့ တၢ်တဝ့ၢ်အံၤလီၤအံၤ လၢပှၤတၢ်ပှၤသဝီဖိထွဲးလံန့ၣ် တယာ်ဝဲဒၣ်လၢရခၢၣ်ကနုာ်လီၤဂဲၤကလံၣ်လီၤ. ခံဝ့ၢ်တဝ့ၢ်န့ၣ် ကၠီဖၠူၣ်, သၢဝ့ၢ်တဝ့ၢ်န့ၣ် ကိးဝဲဒၣ် မၣ်အီၣ်, မၣ်အီၣ်က ယိၤကွဲးဒၣ်ယၤန့ၣ်လီၤ, ယကိးမ့ၢ်ကမၣ်ဒီးဝံသးစူၤလီၤ. ဒီးတဲဝဲဒၣ် အဝဲန့ၣ်မ့ၢ်ဝဲဒၣ် ဝ့ၢ်သၢဝ့ၢ် ဒီးပယီၤအသုးတတီၤအကိးဝဲဒၣ် กองบัญชาการระดับภูมิภาคของสภาทหาร ที่ยังอยู่ภายใต้การควบคุมของรัฐบาลทหาร အိၣ်ဒီးပယီၤအသုးကလၢၤဖးဒိၣ်တတီၤဒံး တဲဝဲဒၣ်ဖဲ လၢဟီၣ်ကဝီၤဖဲဖဲန့ၣ်န့ၣ်, အဝဲန့ၣ်ဒီး ခီပညီတၢ်လီၢ်အိၣ်တ့ၢ်က့ၤလၢအဆံးအစှၤလီၤ လၢအဝဲဒၣ်ရခၢၣ်မၤဝဲဒၣ်တန့ၢ်ဒံးဘၣ်န့ၣ်, ဝံၤဘျီန့ၣ် တၢ်ကစီၣ်တဲဝဲဒၣ်ကကအံၤ ပှၤလၢအ ယိၤကိးဝဲဒၣ် ผู้สังเกตการณ์ မး, ပှၤ ผู้สังเกตการณ์ န့ၣ် ပှၤလၢအလဲၤကွၢ်ထံကွၢ်ဆးတၢ်သ့ၣ်တဖၣ်န့ၣ် နာ်ဝဲဒၣ်လၢရခၢၣ်သုး ကစးထီၣ်တၢ်ဒုးအမဲာ်သၣ်လၢစံတဝ့အဝ့ၢ်အံၤ လၢအဆိအချ့လီၤ. အဃိသတးန့ၣ် တဲဝဲပှၤသဝီဖိသ့ၣ်တဖၣ်န့ၣ် ပျံၤတၢ် ဘၣ်ယိၣ်ဝဲဒၣ်လၢကကတာ်ထီဝဲဒၣ်လၢတၢ်ဒုးပူၤ, အဃိန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. အဃိကွဲးကဒီးဒၣ် ที่กองพันทหารที่ประจำการอยู่ในซิตเวอาจจะใช้ปืนใหญ่โจมตี တဲဝဲဒၣ်လၢပယီၤအသုးကလၢၤ လၢကျိဖးဒိၣ် အသုးတၢ်လီၢ်န့ၣ်အိၣ်ဒံးအဃိန့ၣ်ဒီး ရခၢၣ်မ့ၢ်လဲၤထီၣ်ခးအသုဝဲမး, ရခၢၣ်မ့ၢ်လဲၤခးအသုဝဲန့ၣ်ဒုးလီၤတံၢ်လီၤ. ပယီၤန့ၣ် ကသူဝဲဒၣ်ကျိဖးဒိၣ် ကခးဆၢဝဲဒၣ်ရခၢၣ်လီၤတံၢ်န့ၣ်လီၤ. အဃိသတးဒီးန့ၣ် ပှၤသဝီဖိ အိၣ်တဘူၣ်ဘၣ် ဟးထီၣ်ကွံာ်ဝဲဒၣ်လၢစံတဝ့အဝ့ၢ်လံ. ဝံၤဘျီန့ၣ် ကွဲးကဒီးဝဲတၢ်လၢစံတဝ့အဝ့ၢ်တဝ့ၢ်အံၤန့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢ အရ့ဒိၣ်လၢပယီၤသုးသ့ၣ်တဖၣ်အဂီၢ်တဲဝဲ တဲဝဲဒၣ် สำคัญสำหรับรัฐบาลทหารที่ยึดครองพม่า จากรัฐประหารปี 2564 ไม่เพียงแต่เป็นแหล่งรายได้ และสกุลเงินต่างประเทศที่จำเป็นเท่านั้น แต่ยังมีบทบาทในการค้าขายน้ำมันและก๊าซของพม่าผ่านมหาสมุทรอินเดีย အီၤ တဲဝဲဒၣ် စံတဝ့အဝ့ၢ်န့ၣ် မ့ၢ်ဝဲဒၣ်ဝ့ၢ်တဖျၢၣ် နီၤလၢ အိၣ်ဂၢၢ်ဆိးကျၢၤဒံး စးထီၣ်လၢပယီၤသုးဟံးဆူၣ်တၢ်စိတၢ်ကမီၤဝံၤလၢ တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ်ဝ့ၢ်တဝ့ၢ်လၢပယီၤသုးတဘၣ်သး ပာ်တ့ၢ်ကွံာ်ဝဲဒၣ်ဘၣ် ဟဲသးခီဖျိလၢမ့ၢ်ဝဲဒၣ်ဝ့ၢ်တဝ့ၢ်လၢဘၣ်တၢ်မၤလဲၤမၤကၤသိ မၤလဲၤမၤကၤဝဲဒၣ် gas သ့ၣ်တဖၣ် ခီဖျိဝဲဒၣ် India Ocean, India အပီၣ်လဲၣ်မုၢ်ဖးဒိၣ်န့ၣ်လီၤ. တဲဝဲဒၣ်ဒ်န့ၣ် မ့ၢ်ဝ့ၢ်တဝ့ၢ်လၢတၢ်မၤလဲၤမၤကၤအဝ့ၢ်သုန့ၣ် မၤဆါအီၣ်သိ မၤဆါအီၣ် gas အဝ့ၢ် ဒီးကျိၣ်စ့သ့ၣ်တဖၣ်အဝ့ၢ်န့ၣ်လီၤ. အဃိသတးဒီးန့ၣ်ဒုး ကဘၣ်ပုာ်ဝဲဒၣ် ကဘၣ်ကဟုကယာ်ဃာ်ဝဲဒၣ် ကနးလီၤ ဒ်သိးဒီးသုတလီၤလၢရခၢၣ် အဝဲအသုးစုပူၤတဂ့ၤ. ဝံၤဘျီန့ၣ် တဲဝဲဒၣ်ဝ့ၢ်စံတဝ့န့ၣ်မ့ၢ်လံ นอกจากเมืองสิตเวแล้ว ประชาชนในเมืองระตีดอง ปอกตอง และปอนยานุน ซึ่งเป็นเมืองที่อยู่ใกล้สิตเว ก็อพยพออก ပှၤသဝီဖိလၢအအိၣ်လၢ ဝ့ၢ်ဘူးဘူးသ့ၣ်တဖၣ်နီၤ ဒီးစံတဝ့န့ၣ် တတဲလၢၤဘၣ် တဲဝဲအိၣ်ဘူးဒီးစံတဝ့ဒံး အမ့ၢ်ဝဲဒၣ်ဝ့ၢ်ရတီဒီၣ် ပီၣ်တီ ပီၣ်ယါနူၣ် ဝ့ၢ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်ဝံၤလီၤထီၣ်ထွဲလံက့ၤ တဲဝဲ. ဘၣ်မနုၤအဃိသတးလဲၣ် တယာ်ဝဲဒၣ်လၢတၢ်ဒုးတၢ်ယၤအမဲာ်သၣ်န့ၣ် မ့ၢ်စးထီၣ်ဘျီန့ၣ်ဒုး အတကွီၣ်ကလဲာ်မး အဃိန့ၣ်ဒုး အဝဲဒၣ်ထွဲလီၤ ပှၤသဝီဖိလၢ ရတီတီၣ်တဂၤ အဝဲပာ်ဖျါထီၣ်ဝဲဒၣ် တပာ်ဖျါမံၤဘၣ် အဝဲတဲပျးဝဲဒၣ် ကကးအံၤ တဲဝဲဒၣ်လၢယိၤကျိာ်ကွဲးဝဲ บางคนหนีออกจากสิตเวไปแล้ว แต่ตอนนี้พวกเขาต้องหนีกันอีก တဲဝဲဒၣ်ပှၤတနီၤနီၤလၢအအိၣ်ဝဲဒၣ်လၢဝ့ၢ်ဖဲန့ၣ်န့ၣ် တိခိၣ်န့ၣ်ဒီး လဲၤစံၣ်ဝဲဒၣ်လၢစံတဝ့, တယာ်ဝဲဒၣ်လၢစံတဝ့န့ၣ်ဒုး တၢ်ပယီၤအိၣ်ဒံးအဃိသတးဒီး တၢ်မုာ်တၢ်ခုၣ်ဒံးမး ဘၣ်ဆၣ်သနာ်က့ မ့ၢ်ဝဲလဲၣ် တဲဝဲဒၣ် နအိၣ်လၢရတီတီၣ်န့ၣ် နစံၣ်ပယီၤ, နစံၣ်ပယီၤဝဲလဲၤအိၣ်လၢစံတဝ့, ခါခါအံၤရခၢၣ်ကလဲၤခးလီၤစံတဝ့ နဘၣ်တၢၢ်ကဒီးတဲဝဲ. အဃိသတးဒီးန့ၣ် တဲဝဲဒၣ်စံၣ်ကဒီးလံ ခါခါအံၤန့ၣ် ပှၤတၢ်အိၣ်သးသ့ၣ်တဖၣ်န့ၣ် နးတချုးဒိၣ်မး တဲဝဲ. ခါခါအံၤခီန့ၣ်ဒီး တၢ်ဂၢၢ်တၢ်ချံပၠးတဲဝဲ. အဃိန့ၣ်ဒီး ဆ့ကၤလၢာ်သ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ် မ့ၢ်တၢ်လၢလီၤတူာ်လီၤကာ်ဒိၣ်မးန့ၣ်လီၤ. ပှၤသဝီဖိလၢအစံၣ်တၢ်ဒုးစံၣ်ဝံၤစံၣ်က့ၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒီးတၢ်ကစီၣ်သန့ကကန့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ကးတံာ်ဃံး တၢ်ကးတံာ်ကွံာ်ဝဲဒၣ် တၢ်စံၣ်ထီၣ်စံၣ်လီၤအကျဲ လၢရခၢၣ်အကီၢ်ပူၤအံၤန့ၣ် တဲဝဲဒၣ်လၢရခၢၣ်ပှၤထံဖိကီၢ်ဖိမ့ၢ်ဂ့ၤ, ရခၢၣ်သုးသ့ၣ်တဖၣ်မ့ၢ်ဂ့ၤန့ၣ် ပှၤတၢ်စံၣ်ထီၣ်စံၣ်လီၤလၢအသုဝဲသ့ၣ်တဖၣ်န့ၣ်ဒီး အဝဲ ကဲထီၣ်တၢ်ကီတၢ်ခဲဒိၣ်မး တဲဝဲဒၣ် ခီနီၤ တဲဝဲဒၣ်ကကအံၤ การปิดกั้นเส้นทางคมนาคมของรัฐบาลทหารในรัฐยะไข่ยังทำให้พลเรือน တဲဝဲဒၣ်လၢပယီၤသုးပံးဃာ်ဝဲဒၣ်ကျဲကကအံၤန့ၣ် ပှၤလၢအဘၣ်တၢ်ကီတၢ်ခဲလၢတၢ်ဟးထီၣ်ဟးလီၤန့ၣ် မ့ၢ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ်လီၤ. အတၢ်န့ၣ်တၢ်တဲဝဲဒၣ် စံၣ်ပယီၤဒီးနးလံက့ၤ ပှၤပံးဃာ်လၢကျဲဘျီဒီးတၢ် ဘၣ်လဲၤစံၣ်က့ၤပယီၤလၢကျဲကကလီၤ အဲၣ်ဒိးတဲဝဲဒၣ်ကကန့ၣ်မ့ၢ်နီၤ. တၢ်ကီတၢ်ခဲသ့ၣ်တဖၣ်န့ၣ် လီၤကတံၢ်လီၤကတၢၢ်အသးအကထၢရးမးန့ၣ်လီၤ. ဝံၤဘျီန့ၣ် ပှၤစံတဝ့ဖိတဂၤနီၤ အဝဲပာ်ဖျါထီၣ်ဝဲဒၣ်ဒီး Radio Free Asia အဝဲတဲဝဲဒၣ်ခဲခါအံၤန့ၣ် ရခၢၣ်သုးသ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲဒၣ် စံတဝ့အဝ့ၢ်အါမး တဲဝဲ ပှၤပယီၤသုးသနာ်က့န့ၣ်ဒုး ဟဲမၤတီၣ်ထီၣ်အသုးရုရုက့ၤလီၤ တဲဝဲဒၣ်ဒ်န့ၣ်န့ၣ် လၢဝ့ၢ်ခိၣ်ဝ့ၢ်ဃၢၤသ့ၣ်တဖၣ်န့ၣ် ဟဲပၢၢ်ထီၣ်ဂီၢ်မုၢ်ဂီၢ်ပၤလီၤ. အဃိသတးဒီးန့ၣ် တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်ဒီး ဒီသဒၢဃာ်ဝဲဒၣ်တၢ်လီၢ်ဒ်အမ့ၢ်ဝဲ စံတဝ့ University ဝံၤဘျီန့ၣ်ဒီး တၢ်လီၢ်တဘျုးတီၤ ဒ်သိးဒီးအသုဝဲသ့ၣ်တဖၣ် ကခီၣ်ဆၢဝဲဒၣ်ရခၢၣ်အသုး ဖဲရခၢၣ်အသုးလဲၤမ့ၢ်တုၤလၢအသုဝဲသ့ၣ်တဖၣ်အအိၣ်န့ၣ်လီၤ. ခိးကွၢ်ပၠးကွၢ်တထံၣ် ပထံၣ်ဘၣ်လၢ ပယီၤန့ၣ် အဝဲမၤဃာ်ဝဲဒၣ်တၢ်ဒီသဒၢကကန့ၣ်န့ၣ်ဒုး တဘျုးတီၤလံ, တဘျုးတီၤလံ ရခၢၣ်မ့ၢ်ကလဲၤန့ၣ်ဒုး ဒီသဒၢဃာ်ဝဲဒၣ် ကတၢၢ်ကတၢၢ်အတၢ်လီၤပဂီၢ်န့ၢ်အီၤတစှၤတီၤလံက့ဘၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကါအံၤ တဲဝဲဒၣ် นอกจากนี้ โรฮิงญาหลายพันคนยังได้รับการฝึกทหารจากรัฐบาลทหาร แหล่งข่าวระบุ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး မ့ၢ်လဲၤကွဲဆူၣ်န့ၢ်ဝဲပှၤရိဟင်ဂျာသ့ၣ်တဖၣ်န့ၣ် တဲတဘၣ်ဘၣ် သိၣ်လိဝဲဒၣ်လၢတၢ်စုတၢ်ကဝဲၤ ဒ်သိးဒီးကသ့ဖီၣ်ကျိကသ့ခးကျိအဂီၢ်ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ယဆိကမိၣ်သးလၢကမၢဝဲအဒုးစၢၤအသးလီၤ. ဝံၤဘျီန့ၣ် ကွဲးဝဲဒၣ်ကကါအံၤ တဲဝဲ ทหารกำลังโจมตี กองทัพเรือก็ยิงโจมตีเช่นกัน ผู้คนต่างหวาดกลัว พวกเขาไม่รู้ว่าการต่อสู้จะเริ่มขึ้นตอนไหน ชาวเมืองซิตเวกล่าว ပှၤစံတဝ့ဝ့ၢ်ဖိလၢအဂၤတဂၤတဲဝဲဒၣ်ခဲခါအံၤန့ၣ် သုးသ့ၣ်တဖၣ်န့ၣ် ခးလိာ်သး လၢချံနာ်က့ ပယီၤသုးခးကၠိဂီၤတၢ် အဃိသတးဒီးန့ၣ် ဒုးကဲထီၣ်တၢ်ပျံၤတၢ်ဖုးလၢပှၤကူဖိပှၤသဝီဖိသ့ၣ်တဖၣ်အဂီၢ်ဒိၣ်မး တဲဝဲဒၣ် တယာ်ဝဲဒၣ်လၢၤဘၣ်ဘၣ် တၢ်ဒုးန့ၣ်မ့ၢ်ကစးထီၣ်ဆံးယံာ်လဲၣ် ကကတၢၢ်ဆံးယံာ်လဲၣ် တသ့ၣ်ညါဝဲဒၣ်ဘၣ်န့ၣ်လီၤ. တၢ်ကစီၣ်လၢဂံၢ်ခီၣ်ထံးအတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဖဲမဟါတလါန့ၣ် တဲဝဲဒၣ်လၢတၢ်ခးဆၢလိာ်သးလၢခံခီခံကပၤန့ၣ် သူဝဲဒၣ်ကလုာ်ကလုာ်လီၤ တဲဝဲ ကျိဖးဒိၣ်ဒီးသူသူ drone သ့ၣ်တဖၣ်ဒီး သူစ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ် Radio Free Asia န့ၣ်ဒီး အဝဲဂုာ်ကျဲးစၢး ဆဲးကျိးဝဲဒၣ်ဒီးရခၢၣ်ပှၤအသုးပှၤကတိၤတၢ်ပၢ ဒီးဆဲးကျိးစ့ၢ်ကီးဝဲဒၣ်ပယီၤပဒိၣ် ပှၤကတိၤတၢ်ပၢစ့ၢ်ကီးဘၣ်ဃးဒီး တၢ်ဂ့ၢ်တၢ်ကျိၤ လၢရခၢၣ်အကီၢ်ပူၤန့ၣ် ဘၣ်ဆၣ်နာ်က့ဒီး တဲဝဲဒၣ်တဒိးန့ၢ်ဘၣ် တၢ်စံးဆၢနီတကပၤဘၣ်န့ၣ်လီၤ. ဝံၤဘျီန့ၣ် ပှၤခွဲးယာ်ဂ့ၢ်ဝီတဂၤ အဝဲပာ်ဖျါထီၣ်ဝဲ အမံၤဝဲဒၣ်လၢ Mark Tone အဝဲမ့ၢ်ဝဲဒၣ်ပှၤဟူးဂဲၤဖဲဖဲန့ၣ်န့ၣ် အဝဲနာ်ဝဲဒၣ်ကကါအံၤ တဲဝဲဒၣ် เขาเชื่อว่ากองทัพอารากันจะใช้ปฏิบัติการทางทหารในซิตเว หากการเจรจาทางการเมืองล้มเหลว ပကတဲသ့မးလၢတဲဝဲဒၣ် အဝဲ Mark Tone န့ၣ် အဝဲတဲဝဲဒၣ်လၢ ရခၢၣ်န့ၣ် ကသူဆိဝဲဒၣ် စပွဲခိၣ်တၢ်ကတိၤသကိး ဒီးပယီၤသုး ဝံၤဘျီန့ၣ်ဒီးတဲဝဲဒၣ် တၢ်ကတိၤသကိးမ့ၢ်တကဲထီၣ်ပာ်ထီဘၣ်န့ၣ်ဒုး တၢ်ဒုးတၢ်ယၤကစးထီၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီးကွဲးကဒီးဝဲဒၣ်လၢအကတၢၢ် တဲဝဲဒၣ် สถานการณ์ในซิตเวกำลังทวีความรุนแรง กองทัพอารากันกำลังเตรียมที่จะดำเนินการปฏิบัติการทางทหาร ถ้าพวกเขาไม่สามารถหาทางออกทางการเมืองได้ Mark Tone တဲဝဲဒၣ်လၢ စပွဲခိၣ်တၢ်ကတိၤသကိးလိာ်သး မ့ၢ်တကဲထီၣ်ပာ်ထီဘၣ်န့ၣ် တၢ်ဒုးတၢ်ယၤကဆူၣ်ထီၣ်ကကဲထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒုး ဒုးသ့ၣ်ညါပှၤလၢ စံတဝ့အဝ့ၢ်န့ၣ်ဒုး ပကွၢ်လၢတၢ်ဂီၤပူၤန့ၣ်ဒုး မ့ၢ်ဝ့ၢ်ဖးဒိၣ်တဖျၢၣ်ညါအံၤ အဃိသတးဒီးန့ၣ်ဒုးတဲတဘၣ်ဘၣ် မ့ၢ်တၢ်ကမၤသးကကါလဲၣ်န့ၣ် ဘၣ်ဆၣ်သနာ်က့ဒီး ခဲခါအံၤန့ၣ်ဒုး ပှၤသဝီဖိစံၣ်လံ ထွဲလံ ဘၣ်ယိၣ်ဝဲဒၣ်လၢ တၢ်ဒုးမ့ၢ်ဆူၣ်ထီၣ်န့ၣ်ဒီး အသုဝဲသ့ၣ်တဖၣ်စံၣ်တချုးဘၣ် အဃိသတးဒီးန့ၣ် အသုဝဲစံၣ်ဆိဘၣ်စဲၤလံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢစံတဝ့တကပၤ လၢရခၢၣ်ကီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.